တဲဘၣ်ဃးတၢ်တခါ ပှၤလၢအမၤ YouTube ဒ်သိးယၤတဖၣ် ဘၣ်တနီၤဒုးကအိၣ်မ့ၢ်နီၤ, လၢအဟံးဝဲဒၣ်ပှၤ video မ့ၢ်ဂ့ၤ, လၢ Facebook ပူၤမ့ၢ်ဂ့ၤ, လၢ TikTok ပူၤမ့ၢ်ဂ့ၤ, လၢ YouTube ပူၤတကုာ်တကုာ် လၢပှၤတဲလီၤန့ၣ်ဒၣ်ဟံးန့ၢ်ပူၤလီၤဒီး edit လီၤပာ်လၢအကစၢ် YouTube ပူၤ တကျးန့ၣ်မ့ၢ် တမ့ၢ်ကိးဂၤဒဲးဘၣ်, ဘၣ်တနီၤနီၤလၢအဟံးဝဲတကျးန့ၣ်မ့ၢ် ပဟံးဝဲ video န့ၣ် ပှၤညီဘၣ်တနီၤဒုးတအဲၣ်ဘၣ်, တအဲၣ်ဘၣ်ဒီးအဃိပဟံးဝဲတသ့ဘၣ်. ဘၣ်ဆၣ်သနာ်က့ ပှၤလၢအအဲၣ်ဝဲန့ၣ်အိၣ်တဂၤလၢပခံအ video န့ၣ်မ့ၢ် အကဲဒၣ်အမံၤလၢလၢခုၣ်ဖီ နီၢ်ပှၢ် နီၢ်အ့န့လၢခုၣ်ဖီ. အဃိန့ၣ် နမ့ၢ်လဲၤဟံးအ video န့ၣ် တၢ်ကီတၢ်ခဲတအိၣ်နီတမံၤဘၣ်, နတလိၣ်ဃ့လၢအကစၢ်ဘၣ်, နတလိၣ်စးအကစၢ်ဘၣ်, နဟံးန့ၢ်တၢ်လၢအဝဲတဲလီၤန့ၣ်ဒၣ်တၢ်လၢအဘၣ်နသုသး နသုဟံးန့ၢ် နသုပာ်လၢနသု YouTube ပူၤန့ၣ်လီၤ. အဝဲတဲဆီၣ်ထွဲဝဲဒၣ်ပှၤလၢအခုမၤ YouTube သ့ၣ်တဖၣ် နသုလၢခုၣ်ဖီ တဲဒုးသ့ၣ်ညါပှၤလၢ နသုမ့ၢ်ဟးဟံးဒၣ်ပှၤ video န့ၣ် နသုဘၣ်စံးဘၣ်ကတိၤဒံး, နသုမ့ၢ်ဟံးဒၣ်လၢခုၣ်ဖီ video တၢ်ကီတၢ်ခဲတၢ်ကိၢ်တၢ်ဂီၤတအိၣ်နီတမံၤဘၣ်, နသုတဘၣ်စံးဘၣ်ကတိၤဘၣ်, အဃိန့ၣ် နတလိၣ်စးအကစၢ်ဘၣ်. ကွၢ်ဖဲလၢအဝဲတဲတခါ နသုကနၣ်မုာ်ဒီး နဟံးန့ၢ်နသုပာ်လၢန YouTube ပူၤလီၤ, တၢ်ကိၢ်တၢ်ဂီၤတၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်သနာ်က့ ယတဲလီၤ video တခါမ့ၢ်ပူၤန့ၣ် ယကဟံးန့ၢ်ပၠးဝဲဒၣ် အ video တခါလၢအဝဲတဲပၠးဘၣ်ဃးဒၣ်တၢ်ဂ့ၢ်တၢ်ကျိၤတစဲးန့ၣ်မ့ၢ် လဲၤကနၣ်ဘၣ်တုၤလၢကတၢၢ်တက့ၢ်နီၤ. ပၢ်န့ၣ် ဟဲ copy န့ၢ်တၢ်တကုာ် ဟဲဖျးန့ၢ်တၢ်တကုာ် ဖဲယတဲလီၤ ဆၢဖီထံအဂ့ၢ်တကုာ် ဟဲဖျးန့ၢ်ဘျီန့ၣ် က့ၤမၤလီၤလၢ YouTube လီၤဒီး ယကတူၢ်ခါဆဲးစၢၤ. အဃိသတးန့ၣ် မ့ၢ်တကးန့ၢ်ဘၣ်န့ၣ် ပှၤကတဲဒီး ယဃုကွၢ်တကဲ အထီထီတၢ်ဒုး အယံာ်ယံာ်တၢ်ဒုးဖဲလဲၣ်တခါ. အဃိသတးန့ၣ် YouTube လၢအခုဘၣ်န့ၣ် ဟဲမၤန့ၢ် လဲၤမၤလၢပှၤကၢ်ဃၢၤတၢ်န့ၣ် ဘၣ်စံးဘၣ်ကတိၤ မၤလၢတၢ်ဘၣ်နီတမံၤဘၣ်န့ၣ် ဖျးန့ၢ်တကုာ်တကျီန့ၣ် ဘၣ်နီတမံၤဘၣ် ပကဲပှၤကညီ နဒ်မၤန့ၢ်တၢ်န့ၣ် ယသးဒ်ခုဂီၤ ယမံၤကထီၣ် ယမံၤကဒိၣ်ထီၣ် ယသးခုရၣ် ဒ်သိးလၢယဆါဘၣ်ပှၤလံတိာ်လၢညါအိၣ်တဘျီတဘ့ၣ် မံၤထီၣ်တပြ့ၤအီၤ လၢခံဘၣ်မၢလီၤအဆါဒီးဘၣ်ထီတဘိဒီးဘၣ်ဒီးဆိကမိၣ် တၢ်ခါနဒုးမ့ၢ်မၢလီၤဆါဒီး ယဆါအီၤသးချ့လီၤ. သးချ့ကစဲးဝဲရၣ် ယတဆါအီၤကၢ်ဃၢၤနီတဂၤဘၣ်. တၢ်တဘိန့ၣ် မ့မ့ၢ်လၢတၢ်တပဲာ်လီၤဒီး ယဟံၣ်လဲၣ်စီၤ တုၤကစၢ်ဂၤန့ၣ် ယၤဝဲကိးမုၢ်နံၤယဲလီၤ. ခီၣ်ထံးခါဒီး ယကဆါသၢမၢယဲၢ်ပီၢ်မး ဟဲဃ့ပှ့ၤဒီးယတမၤက့ၤ အအံၤနီၤ တၢ်တခါန့ၣ် လၢာ်ကၠီလံနီၤ ဒီးယကတဲဒၣ်လၢတၢ်တခါန့ၣ် လၢာ်ကၠီဖျီၣ်. Hello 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 တမူတကိး တမူတကိး အိၣ်ဆူၣ်အိၣ်ချ့ ပုၢ်ဖိဝဲၢ်ဖိမုၢ်ဂၤဖါတံၢ်နီၤ. တနံၤညါအံၤ ယကဟဲဘှါရှဲတၢ်ဂ့ၢ်ဖိတစဲးဖိနီၤ. အဃိသတးန့ၣ် ကနၣ်ဘၣ်ကိးဂၤဒဲးတက့ၢ်နီၤ. ဘၣ်ဃးဒီး ပှၤခီၣ်ဖံးန့ၣ်တၢ်ဂီၤဒီးပှၤပာ်လီၤန့ၣ်နီၤ, ယကတဲပၠးစၢၤယသမူသကိးသ့ၣ်နီၤ. တၢ်လၢပှၤခီၣ်ဖံးတၢ်ဂီၤ ပှၤပာ်လီၤတၢ်ဂီၤန့ၣ်နီၤ, အခီၣ်ထံးခီၣ်ဘိန့ၣ်နီၤ, သုမ့ၢ်တအဲၣ်ဒိးပှၤလၢကဟံးန့ၢ်သုတၢ်ဂီၤမူန့ၣ် တလိၣ်သုပာ်လီၤလၢ social media ပူၤဘၣ်နီၤ. ဂ့ၢ်တၢတထံၣ်တိၢ်နီၣ်ဃာ်နီၤ, ပှၤကညီတဂၤလၢ်လၢ်ဂ့ၤနီၤ. သုမ့ၢ်တအဲၣ်ဒိးပှၤဟံးန့ၢ်သုတၢ်ဂီၤန့ၣ် သုတဘၣ်ပာ်လီၤလၢအခီၣ်ထံးလံၤလံၤဘၣ်, တိၢ်နီၣ်နီၤ. ခံထံၣ်တထံၣ်န့ၣ် မုၢ်တနံၤလီၤန့ၣ် သုပာ်လီၤသုကစၢ်တၢ်ဂီၤန့ၣ် ပှၤဟံးန့ၢ်သုတၢ်ဘျီန့ၣ် သုဟဲဆိၣ်တၢ်ထုတၢ်န့ၣ် ပလီၢ်သုသးနီၤ, ပလီၢ်နသးနီၤ. နာ်က့ယတတဲပှၤခဲလၢာ်ဘၣ်နီၤ. ပှၤလိလၢယၤအံၤနီၤ, ယပာ်လီၤယတၢ်ဂီၤန့ၣ် ပှၤဟံးန့ၢ်ယတၢ်ဒီဒူၣ်, ပှၤပာ်လီၤ YouTube ပူၤ Facebook ပူၤဒီဒူၣ် ယတတဲနီတမံၤဘၣ်နီၤ. ခီဖျိသးလၢယပာ်လီၤယတၢ်ဂီၤဒီး ပှၤအါဂၤန့ၣ်ဟံးန့ၢ်ဝဲအိၣ်လီၤ. အဃိသတးန့ၣ် ယတတဲပာ်ဒံးပာ်ကမၣ်အဝဲသ့ၣ်နီတဂၤဘၣ်နီၤ. လၢနၤတကျးလၢနပာ်လီၤတၢ်ဂီၤလၢ မ့ၢ်သူၣ်ဘၣ်ဒိသးဘၣ်ဒိဟါ မ့ၢ်ဖိမါအဲၣ်ဘၢ ဖိဝၤအဲၣ်ဘၢ မုၢ်တနံၤဘျီ ပှၤဟံးန့ၢ်သုတၢ်ဂီၤဘျီ သုဟဲဆိၣ်တၢ်ထုတၢ်န့ၣ် သုတၢ်အိၣ်မူသုဆိကမိၣ်ကွၢ်, သုမ့ၢ်တပာ်လီၤသုတၢ်ဂီၤမူလၢအခီၣ်ထံးဘၣ်န့ၣ် မတၤတဂၤမးတဟံးန့ၢ်သုတၢ်ဘၣ်, မတၤတဂၤမးတထံၣ်သုတၢ်ဂီၤမူဘၣ်. ဆိကမိၣ်တိၢ်နီၣ်မ့ၢ်ထံ, သုသးဒိၣ်ပှၤကညီန့ၣ်အလီၢ်တအိၣ်ဘၣ်. သုမ့ၢ်သးဒိၣ်ပှၤကညီန့ၣ် ဆိကမိၣ်လီၤက့ၤလၢသုတၢ်အိၣ်မူလၢ သုပာ်လီၤသုတၢ်ဂီၤမူလၢအခီၣ်ထံးအဃိသတးန့ၣ် ပှၤဟံးန့ၢ်သုတၢ်လီၤ. ယကတဲပၠးယပုၢ်ဖိဝဲၢ်ဖိသမူသကိးကိးဂၤဒဲး ပဲာ်ထံနီၤဖးလၢအဂ့ၤ, မ့ၢ်ယတဲတၢ်ဘၣ်ကမၣ်န့ၣ် အဃိသတးန့ၣ် ပဲာ်ထံနီၤဖးလၢအဂ့ၤ, ယတတဲပှၤခဲလၢာ်ဘၣ်, ယတဲပှၤအိၣ်စှၤဂၤလီၤ, တဂၤခံဂၤလီၤမ့ၢ်နီၤ. အဃိသတးန့ၣ် ယကတဲပၠးစၢၤသုသမူသကိး လၢကွၢ်တၢ်အိၣ်မူကိးဂၤဒဲး အိၣ်ဆူၣ်အိၣ်ချ့ပူၤဒုၣ်ပူၤဒါမးန့ၣ် အကဲထံၣ်လိာ်သးလၢခံတဘျီဒီးနီၤ, ယွၤဆိၣ်ဂ့ၤသုကိးဂၤဒဲး.